ဂီၤလၢအဂ့ၤ ပှၤဖိ, တၢ်ပဲာ်ထံနီၤဖး ဘၣ်ဃးကညီတၢ်ပၢၢ်ဆၢတၢ်အိၣ်သး အခီၣ်ထံးကတၢၢ်တခါန့ၣ် ယအဲၣ်ဒိးတဲလၢ ပဝဲကညီကလုာ်ဒူၣ်တဒူၣ် တမ့ၢ်ကလုာ်ဒူၣ်ဖိဘၣ်, ကလုာ်ဒူၣ်ဖးဒိၣ်, ဒီးမ့ၢ်ပှၤလၢအဖျဲး, ဒီးမ့ၢ်ပှၤလၢအဒူ, ဒီးမ့ၢ်ပှၤလၢအအိၣ်ဒီးတၢ်တီတၢ်လိၤလီၤနီၤ, ကနၣ်တၢ်ညီမး. ဘၣ်မနုၤအဃိလဲၣ်နီၤ, စးထီၣ်ဖဲ ကညီတၢ်ပၢၢ်ဆၢစး 1994 နံၣ်န့ၣ် အဝဲတၢ်ဒုးစးထီၣ်ဖဲလါ January 31 သီ တၢ်ဒုးစးထီၣ်ဝဲ, ဒီးလၢ 5 လါ 6 လါတီၢ်ပူၤန့ၣ် အဝဲ ဦးနု လၢအကဲဒၣ်ကီၢ်ပယီၤခိၣ်တီခိၣ်ကျၢၢ်န့ၣ်နီၤ, အဝဲ ဖဲ EC တၢ်ဒုးယံာ်ဝဲဒၣ်အသီ 100 ဃၣ်ဃၣ်ဖဲဆၢကတီၢ်န့ၣ်နီၤ, ဖဲန့ၣ်ဘျီ ဦးနုအီၤဒုးကူၣ်ဝဲတဘၣ်လၢၤဘၣ်, အဝဲဃ့တၢ်ထံၣ်လိာ်ဒီး ဘၣ်အူကၠံ, ဒီးလၢဘၣ်အူကၠံခါန့ၣ် ခဲန့ၣ် ပခိၣ်ပနၢ်ဘၣ်အူကၠံမး ဒ်သိးလၢ အဝဲမ့ၢ်ပှၤလၢအနၢ်တၢ်ညီဒီး ခီပညီအိၣ်ဒီးတၢ်သူၣ်တီသးရၤမး, ဒီးဖဲန့ၣ်န့ၣ် အဝဲအိၣ်တၢ်ထံၣ်လိာ်သၢသီတီၢ်ပူၤ, တၢ်ထံၣ်လိာ်သၢသီတီၢ်ပူၤန့ၣ် အဝဲ သုးမီၤစိရိၤဃီန့ၣ် ခဲန့ၣ်ဟါ ပယီၤသုးလၢန့ၣ်မး အဝဲဆှၢထီၣ်တလၢဝဲဒၣ် အသုးလၢကဘီလၢထံကျဲမး လၢထံကျဲလၢအ့စ့ၣ်လၢထံကျဲဘၣ်န့ၣ်မး, ဆှၢထီၣ်ဒီးကျိချံမျိာ်သၣ်, ဆှၢထီၣ်ဒီးသုးမုၢ်သံၣ်ဘိလၢလၢပှဲၤပှဲၤ ဆှၢထီၣ်ဆူတလၢ်ခံပၤ ဘၣ်မနုၤလဲၣ်, တလၢ်ခံပၤန့ၣ် အဝဲတပၢၢ်ဘၣ်မး, အဃိန့ၣ်ဒီး မၤတၢ်ပတုာ်တၢ်ခးမလီၤတုၤလၢ မၤပတုာ်တၢ်ခးတုၤလၢဆှၢပှၤသၢသီတီၢ်ပူၤန့ၣ် ဆှၢပှၤသုးမုၢ်သံၣ်ဘိလၢလီၢ်လံဘျီန့ၣ် အဝဲမၤဟးဂီၤက့ၤဝဲဒၣ် တၢ်ထံၣ်လိာ်ဘျီဒီး တၢ်ဒုးစးထီၣ်ဒါခံဂ့ၤန့ၣ် အဝဲလၢမဲာ်ညါဒီး ပယီၤခးလၢအလီၢ်ခံဘၣ်ဒီးလၢ သုး ပယီၤသုးလၢဆှၢတလၢလၢနုာ်လီၤခးခံပၤလီၤ EC တၢ်ဒုးန့ၣ် ဘၣ်လီၤကဝဲန့ၣ်လီၤ. အဝဲအံၤမ့ၢ်ဒၣ် ပှၤကညီလၢအနၢ်တၢ်ညီ ဒီးမ့ၢ်ပှၤလၢအတပလီၢ်သးဘၣ်, ဒီးခံတီၤတတီၤ ပကွၢ်ဒီးဖဲ 1962 နေဝင်း ထီၣ်သ့အာဏာန့ၣ်လီၤ. လၢနေဝင်း ထီၣ်သ့အာဏာလီၢ်ခံန့ၣ် အဝဲတၢ်သဘံၣ်သဘုၣ်ကဲအီၤလီၤ. ဒီးဖဲန့ၣ်န့ၣ် ပှၤကညီသ့ၣ်တဖၣ်မၤယါလီၤ. အဝဲလီၤဖးဒီးခံဖု တဲဝဲလၢပယီၤတဲအီၤလၢ သုမ့ၢ်ကမၤသကိးဒီး ပကဟ့ၣ်သုတၢ်မုာ်တၢ်ခုၣ် ပကမၤကဲကဲမး. အဃိန့ၣ်လၢ ပကီၢ်ခိၣ်လၢညါဟၢထၢၣ်သးမှံန့ၣ်နီၤ, အဝဲဒီးအပဒိၣ်ပပှၢ်သ့ၣ်တဖၣ်န့ၣ် က့ၤလီၤဆူ အဝဲသုးမီၤစိရိၤအအိၣ်က့ၤမၤသကိးဒီးသုးမီၤစိရိၤဖဲန့ၣ်န့ၣ်, ဒီးပသ့ၣ်ညါဘၣ်လၢ အဝဲသ့ၣ်တဖၣ်န့ၣ် လၢခံန့ၣ်လီၤမၢ်ခဲလၢာ်ခဲဆ့လီၤ. ဘၣ်မနုၤလီၤမၢ်လဲၣ်န့ၣ် အဝဲ က့ၤလီၤတိခိၣ်ဒုးအိၣ်ဖှိၣ်သ့မး, လၢခံလၢပယီၤမၤယါလီၤ, ထုးဖးက့ၤအီၤလၢတဂၤလၢန့ၣ်တဂၤ မၢဒၣ်လၢဟံးမူဒါလၢန့ၣ်လၢန့ၣ်လၢန့ၣ်ဘျီ လၢခံလီၤမၢ်ကၠီမၢ်သ့န့ၣ်လီၤ. အဝဲ KRC လၢအမ့ၢ်ဝဲဒၣ် ဟၢထၢၣ်သးမှံတီခိၣ်ရိၣ်မဲန့ၣ် လီၤမၢ်ကွံာ်, ကညီဖိလီၤမၢ်ဖဲန့ၣ်ဒီဒူၣ်, ဒီးပကွၢ်ဒီးလၢ အဝဲမၤဘၣ်စးဒီးဖဲန့ၣ်ခါဒီး လီၤဖးဒီးဟၢထၢၣ်သးမှံအဃိန့ၣ် အဝဲလဲၤပီသးဒီး ဘကပ, နာ်က့ဒီးခီဖျိပီသးဒီး ဘကပ န့ၣ် ပယီၤသနူအဃိသတးဒီး အဝဲလၢခံန့ၣ် ပှၤလၢအတီခိၣ်ရိၣ်မဲဆၢထၢၣ်ဂၢၢ်ကျၢၤန့ၣ်မ့ၢ်ဝဲဒၣ်ဖုဘိၣ်မၠါလီၤ. လၢမုၢ်ထီၣ်တကပၤန့ၣ် အဝဲ ပှၤဖဲန့ၣ်ခါ ခီဖျိလၢပဒိၣ်ပှၢ်သ့ၣ်တဖၣ် မၤသကိးတၢ်ပယီၤတနီၤ လဲၤဘၣ်သကိးဒီး ပယီၤပူထီၣ်တၢ်လၢ ဘကပ တနီၤဘျီဒီး အဝဲအိၣ်တ့ၢ်လၢ တစဲးဖိန့ၣ် ပယီၤလူၤဝ့ၤလူၤဝီၤန့ၣ် ကဘၣ်တူၢ်ဘၣ်ဖးနၤယါ, နကဘၣ်ဂဲၤပျုၢ်တီခိၣ်ရိၣ်မဲဝဲ မၤဝဲသပှၢ်ဟးထီၣ်လီၤ ဘၣ်ပာ်လီၤစခါလၢချၢဃံလီၤအဃိ ဖဲန့ၣ်န့ၣ် ဘၣ်မၤဝဲဖးနၤယါဖဲ 1964 65 66 ဖဲန့ၣ်န့ၣ် ဘၣ်မၤဝဲဖးနၤယါ ပယီၤလူၤအီၤဖးကၠါယါမ့ၢ်နီၤ. နာ်က့ဒီးအဝဲဆၢထၢၣ်ဂၢၢ်ဂၢၢ်အဃိသတးဒီး လၢခံန့ၣ် အဝဲအပှၤအါထီၣ်အါထီၣ်အါထီၣ်ဘျီလၢခံ ကီၢ်ခိၣ်မၤဘၣ်စၢၤလၢအလဲၤမၤသကိးဒီး ဘကပ နီၤ, ပှၤဂီၤသ့ၣ်တဖၣ်န့ၣ် ဟဲက့ၤပီကဒီးအီၤဘျီန့ၣ် ဖဲ 1976 ဖဲန့ၣ်န့ၣ် ပီလီၤသးဘျီဒီး အဝဲ ဒုးအိၣ်ထီၣ်ကဒါက့ၤဝဲဒၣ် KNU ဖဲန့ၣ်ဒီး အဝဲ ကညီနၢ်ဂံၢ်ဘါထီၣ်က့ၤဖဲန့ၣ်ဒီး ထီၣ်တဆီဆီန့ၣ်လီၤ. ပကွၢ်လၢတၢ်အိၣ်သးဖဲအံၤန့ၣ်ဒီး ပှၤလၢဆၢဖီၣ်တဂၢၢ်တၢ်မုာ်တအိၣ်ဘၣ်န့ၣ် ပှၤကညီသ့ၣ်တဖၣ်အိၣ်လၢထဲတၢ်လီၤဆံးလီၤစှၤလီၤ. အဝဲမ့ၢ်တၢ်ဖးကီတခါလၢပှၤကညီဖိသ့ၣ်တဖၣ်မ့ၢ်တၢ်ပၢတၢ်ဆှၢအိၣ်ကလဲၣ်, မ့ၢ်ပှၤလၢအဒူဒုကနၣ်လံနာ်က့ဒီး အတၢ်ကူၣ်သ့တအိၣ်ဘၣ်, အတၢ်ကွၢ်ကၠိဆူမဲာ်ညါအဂီၢ်တအိၣ်ဘၣ်, အိၣ်ဒၣ်လၢမ့ၢ်အိၣ်မုာ်အိၣ်ခုၣ်ဒီးမ့ၢ်အီၣ်ဘၣ်အီဘၣ်ဒီးဝံၤလီၤ. တၢ်တခါန့ၣ်မ့ၢ်တၢ်လၢအဖးကီညါမး. ဒီးပကွၢ်ကဒီးဖဲ 1988 ဖဲန့ၣ်နီၤ, 1988 န့ၣ် ပယီၤကၠိဖိသ့ၣ်တဖၣ်ဟဲထီၣ်ဒီဒီထၢ, ဟဲထီၣ်ဒီထၢဘျီဒုးအိၣ်ထီၣ်ဝဲဒၣ်တၢ်ကရၢကရိသ့ၣ်တဖၣ်နီၤ, ပှၤကညီဖိန့ၣ် အဝဲလဲၤဘၣ်ကီၢ်ချၢမတၤန့ၣ်အိၣ်စှၤလီၤမး. နခီဖျိလၢ ကယီၤဖိသ့ၣ်တဖၣ်ဟဲထီၣ်ကးအသးဝံၤလီၢ်ခံ ဝဲတီၣ်ထီၣ်လဲၤဆူကီၢ်ချၢ ဒီးဒုးအိၣ်ဖဲကီၢ်ဆၢတနီၤ ဒီးလၢခံ မၤကၢလီၤ ခီပညီလၢအခိၣ်နၢ်သ့ၣ်တဖၣ်အိၣ်ဒီး တၢ်တီကရိၣ်မဲဃံးဃံးဃီၣ်ဒီးအဃိသတးန့ၣ် အပှၤလီၤဖးသ့ၣ်တဖၣ်လၢခံန့ၣ် က့ၤပီလီၤက့ၤအသးကၠီလီၤ. မ့ၢ်ပ KNU န့ၣ် အပှၤလီၤဖးန့ၣ် တက့ၤပီလီၤဒီးဘၣ်ခီဖျိလၢ အခိၣ်နၢ်သ့ၣ်တဖၣ်န့ၣ် တဃံးဃီၣ်ဒီးဘၣ် တမ့ၢ်ပှၤလၢအကူၣ်သ့ဘၣ်အဃိသတးန့ၣ် ပက့ၤပီဒီးတဘူၣ်ဘၣ်မး. ဒီးလၢပကွၢ်ဒီးဖဲ 1994 95 ဖဲန့ၣ် DKBA ကဲထီၣ်န့ၣ်နီၤန့ၣ် ပယီၤမၤလီၤဖးအဝဲသ့ၣ်လၢပခိၣ်ပနၢ်သ့ၣ်တဖၣ်န့ၣ် ခိၣ်နၢ်အိၣ်ဝဲတနီၤလၢ တမ့ၢ်ခဲလၢာ်တနီၤ လၢအဝဲသ့ၣ်တဖၣ်အဲၣ်ဒိးမၤ တၢ်မုာ်တၢ်ခုၣ်ဒီးပယီၤအဲၣ်ဒိးမၤတၢ်ဖဲန့ၣ်ဒီး တအဲၣ်ဒိးလၢ တၢ် စုဆူၣ်ခီၣ်တကးဘၣ်အိၣ်တနီၤမး. တၢ်တနီၤန့ၣ်ခီန့ၣ် အဝဲခီဖျိလၢ ပှၤလၢအကထီဒါတၢ်တဒူၣ်န့ၣ် ပယီၤဟဲဆဲးသွဲၣ်ဒီးဝံၤလီၤန့ၣ် အဝဲ မၤကၢလီၤလၢခံတၢ် က့ၤထီဒါက့ၤအီၤဘျီ အဝဲပီလီၤသးဒီးပယီၤန့ၣ်ဘျီ တၢ်လီၢ်တၢ်ကျဲတၢ်ခဲလၢာ်ခဲဆ့တၢ်အိၣ်ဝဲဒီးသ့ၣ်ညါဝဲန့ၣ် ဟဲထီၣ်ဝဲဒီးပှၤ တနီၤနီၤဝဲခီဖျိလၢ ကဲထီၣ်ကဒဲကဒဲတအဲၣ်ဒိးခးလိာ်သးလီၤသုးဖိ သုး KNU KNLA သုးမုၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တနီၤပာ်လီၤစုဝဲဒီးဟးက့ၤ တနီၤနီၤအဝဲဃ့ၢ်နုာ်ဆူဒဲကဝီၤပူၤဒီး အိၣ်ဒ်န့ၣ် အိၣ်ဒီဒီထၢမးအဃိသတးဒီး ပ KNLA KNU န့ၣ် တၢ်လီၢ်ဆံးလီၤစှၤအိၣ် 11 စှၤဘၣ် ဖဲ 1994 95 စးထီၣ်လၢ DKBA ကဲအီၤန့ၣ် DKBA ကဲအီၤလီၢ်ခံဒီးတုၤလၢခဲအံၤန့ၣ် ပသ့ၣ်ညါလၢ DKBA တဲက့ၤပီဒီး KNU နီတဘျီ ဘၣ်မနုၤအဃိထဲက့ၤပီလဲၣ်န့ၣ် အဝဲ KNU ဝဲဒၣ် အလဲၤကျိၤကၢန့ၢ်ပှၤဖိလံၤလီၤဖးဒီးဟဲက့ၤပီမ့ၢ်ဝဲလဲၣ်. ဒ်သိးလၢညါသုးမီၤစိရိၤန့ၣ် အဝဲသ့ၣ်အပှၤလီၤဖးတီၤတီၤနာ်က့န့ၣ် အဝဲသ့ၣ် အတၢ်ဖံးတၢ်မၤဂၢၢ်ထီၣ်ဘျီန့ၣ် အဝဲပှၤသ့ၣ်တဖၣ်လၢလီၤမုၢ်လီၤဖးက့ၤပီဃုာ်လီၤမ့ၢ်နီၤ. ပကွၢ်လၢပပှၤကညီ KNU KNLA သ့ၣ်တဖၣ်ဒီး ပပှၤလၢအလီၤဖးသ့ၣ်တဖၣ်ကဟဲက့ၤပီဖုၣ်ဂ့ၤလၢအသးန့ၣ် တအိၣ်ဘၣ်. မနုၤအဃိတအိၣ်လဲၣ်န့ၣ် လၢဟဲထီၣ်သးမူကၠိဒီးလီၤဖးဟးမၤကွံာ် အဃိဒီးဖဲ အဝဲ 94 95 DKBA ကဲအီၤန့ၣ် တုၤလၢခဲအံၤတဲက့ၤပီနီတဘျီဘျီဒီး အဃိသတးန့ၣ် တၢ်သ့ၣ်တဖၣ်အိၣ်ထဲလီၤမၢ်လဲၤလဲၤလီၤ. အခီပညီ ပှၤကညီတကလုာ်အံၤန့ၣ် အခီပညီတၢ်ကူၣ်သ့တၢ်သးဆးတအိၣ်ဘၣ်အဃိသတး မ့ၢ်တၢ်ခီဖးဒိၣ်ညါတခါလီၤနီၤ. ဒီးခိၣ်နၢ်ဝဲတနီၤလၢအဲၣ်ဒိးမၤစံးဘှါယ့မး, အဲၣ်ဒိးမၤစံးဘှါယ့ အဲၣ်ဒိးခီပညီ မၤတလဲၤထီၣ်လဲၤထီန့ၣ်မး. မ့မ့ၢ်လၢဖုဘိၣ်မၠးလၢညါဃီဒီးအဝဲတဲဒၣ် တၢ်လၢနကဒုးတၢ်န့ၣ်နီၤ စံးဘှါယ့န့ၣ် နတဘၣ်မၤဘၣ်. နမ့ၢ်မၤစံးဘှါယ့ဘျီန့ၣ် အဝဲတၢ်ဖံးတၢ် တၢ်ပၢၢ်ဆၢတကဲအလိာ်ထီၣ်လၢၤဘၣ်အဃိန့ၣ် မ့ၢ်မၤစံးဘှါယ့န့ၣ် အဝဲကဘၣ်တဲထံရူၢ်ကီၢ်သဲးမ့ၢ်ဝံၤမ့ၢ်ပျံၤလဲၣ်မး မၤစံးဘှါယ့လီၢ်ခံ အဝဲသုးမီၤစိရိၤဃ့အီၤတဘျုးဘျီလၢဃ့ထံၣ်လိာ်သးဒီးအီၤ ဃ့ထံၣ်နီၤ တိခိၣ်တဲလီၤလၢကမၤတလဲၤထီၣ်ထီစံးဘှါယ့လီၤ. အဃိသတး ဖုဘိၣ်မၠးတတူၢ်လိာ်ဘၣ်. ခီပညီ နမ့ၢ်တတဲ မ့ၢ်တဘှါလီၤထံရူၢ်ကီၢ်သဲးတၢ်ဂ့ၢ်ကီဘၣ်န့ၣ် နမၤစံးဘှါယ့န့ၣ် တကဲထီၣ်လိၣ်ထီၣ်ဘၣ်. အဃိသတးဖုဘိၣ်မၠးတတူၢ်လိာ်ဝဲဘၣ်မး. တုၤလၢဖုဘိၣ်မၠးအခိၣ်လီၤဘၢတထံၣ်ကွၢ် ပှၤလၢအအဲၣ်ဒိးမၤစံးဘှါယ့ အဲၣ်ဒိးမၤတၢ်ကုၢ်ကျါန့ၣ် အဝဲတကွၢ်လၢ နိုင်ငံရေးပြဿနာ တၢ်ထံရူၢ်ကီၢ်သဲးတၢ်ကီတၢ်ခဲတကွၢ်လၢၤဘၣ်. ကွၢ်လၢမုၢ်နံၤစံးဘှါယ့ မုၢ်နံၤကျိၣ်စ့ဝံၤလီၤဒီး တၢ်န့ၣ်အဃိန့ၣ် ကဲတၢ်ကမၣ်ဖးဒိၣ်တခါ. အဃိပကွၢ်လၢတၢ်စံၣ်စိၤတဲစိၤန့ၣ်လီၤ. ပ KNU သ့ၣ်တဖၣ်န့ၣ် မ့ၢ်တၢ်ဖးကီညါလၢအဝဲ တၢ်တီခိၣ်ရိၣ်မဲဒ်ပအဂံၢ်ဘါဖးကၢ်ညါမ့ၢ်နီၤ. ဒီးအဃိသတးန့ၣ် ယအဲၣ်ဒိးတဲလၢ ပပှၤကလုာ်သ့ၣ်တဖၣ် ဆိကမိၣ်ကွၢ်ကဒါခံက့ၤဝဲတၢ်လၢအပူၤကွံာ် တၢ်အိၣ်သးလၢအပူၤကွံာ်သ့ၣ်တဖၣ် ဒီးတၢ်လၢ ပကဟံးန့ၢ်က့ၤတၢ်မၤလိဒီး ပကခးထီၣ်ဆူခီၣ်ဆူမဲာ်ညါဒ်သိးဒီး ပကန့ၢ်က့ၤပထံပကီၢ်လၢအဆိအချ့န့ၣ် မ့ၢ်တၢ်လၢအရ့ဒိၣ်ဝဲန့ၣ်လီၤ. ဒီးစးထီၣ်လၢ အဝဲ ပဒိၣ် KNU ပဒိၣ်လၢအထီၣ်သီသီစးဖဲ 2012 ဒီးတုၤလၢခဲအံၤတဒူၣ်န့ၣ်နီၤ အဝဲတၢ်တဒူၣ်အံၤန့ၣ် ခီပညီ မ့ၢ်ပှၤလၢအအဲၣ်ဒိးမၤစံးဘှါယ့လီၤနီၤ. အဃိဖဲလၢတၢ်လဲၤတဲဝဲခီၣ်ထံးန့ၣ် မ့ၢ်အဝဲအူအီၣ်မ့ၢ်တဲလီၤအဘျီန့ၣ် ပှၤလၢအဖီၣ်စုကဝဲၤခဲလၢာ်ခဲဆ့န့ၣ် မ့ၢ်န့ၢ်ဘၣ်ကျိၣ်စ့ မ့ၢ်ထံၣ်ဘၣ်စ့မဲာ် မ့ၢ်အိၣ်ဒီးတၢ်ကူၣ်လဲၤမၤကၤမ့ၢ်ဘၣ်ဂီၢ်န့ၣ် အဝဲသ့ၣ် automatic န့ၣ် စုကဝဲၤန့ၣ် တသးအိၣ်ဒုးလၢၤတၢ်ဘၣ်မး တသးအိၣ်ထီဒါလၢၤတၢ်ဘၣ်အဃိသတးန့ၣ် အဝဲသ့ၣ်တဖၣ်န့ၣ် မၤဝဲဒၣ်ဒ်န့ၣ် ဒီးပခိၣ်နၢ်သ့ၣ်တဖၣ်န့ၣ် လူၤဝဲဒ်န့ၣ်အဃိသတးဒီး ပထံၣ်ဘၣ်လၢ အလီၢ်အကျဲသ့ၣ်တဖၣ် သုးမီၤစိရိၤဟဲဆီလီၤမၤဂ့ၤထီၣ်ဝဲဒၣ်တၢ်လီၢ်တၢ်ကျဲ မၤဂ့ၤထီၣ်ဝဲဒၣ်လၢ ကညီကီၢ်စဲၣ်ခဲလၢာ်ခဲဆ့အဃိသတး နကထီဒါက့ၤမ့ၢ်တၢ်လၢဖးကီညါတခါန့ၣ်လီၤ. အမ့ၢ်တၢ်တခါလၢ ယအဲၣ်ဒိးတဲမ့ၢ်စ့ၢ်ကီးတၢ်လၢ အရ့ဒိၣ်အစ့ၢ်ကီးလီၤ. ပပှၤကလုာ်သုးမုၢ်သံၣ်ဘိခဲလၢာ်ခဲဆ့ ပှၤကလုာ်ခိၣ်နၢ်ခဲလၢာ်ခဲဆ့ ဒူဖိသဝီဖိခဲလၢာ်ခဲဆ့ ဆိကမိၣ်ထံမၤကွၢ်ဒီး မ့ၢ်ကဲထီၣ်တၢ်ဘျုးတၢ်ဖှိၣ်ဒီး အိၣ်မူမၤထွဲအီၤဒီး လူၤထွဲအီၤဒ်သိးခါဆူမဲာ်ညါ ပထံပကီၢ်ကန့ၢ်က့ၤအဂီၢ် ပပှၤကလုာ်မုၢ်ဃူမုၢ်ဖိးန့ၣ် တ ထံကီၢ်ယံၤန့ၢ်ယံၤလံ ခီဖျိလီၤဖးတီၤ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 န့ၣ် ဂံၢ်ဘါလီၤစှၤလီၤစှၤလီၤစှၤ တုၤလၢခဲအံၤဘျီ ဂံၢ်ဘါဒၣ်လဲာ်တအိၣ်လၢၤဘၣ် မ့ၢ်တၢ်ဖးကီညါန့ၣ်လီၤ. မ်ပကပာ်သူၣ်ပာ်သးဒီး အိၣ်ဃူအိၣ်ဖိးမၤသကိးတၢ်ခဲလၢာ်တက့ၢ်. တၢ်ဘျုးဒိၣ်မးန့ၣ်လီၤ.